ဆိန့ၣ် သးခုဒီးစံးဘျုးဘၣ်ကစၢ်ယွၤဘျုးဖးဒိၣ်မး, ဒီးယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤ ကစၢ်ယွၤကလုၢ်ကထါလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ဒီး မုၢ် 5 နံၤ ယၤဒီးယသကိး ပတဲသကိးလီၤပသး, ပရူးပ့န့ၣ် ပကဟဲလၢတီအူ, အဝဲန့ၣ် အဝဲအိၣ်လၢနၢ်ယွၤ, အိၣ်လၢနၢ်ယွၤန့ၣ် အဝဲကက့ၤဟးလၢအဖံအိၣ် ဒီးဟံၣ်ဖိဃီဖိအိၣ်, ဒီးဖဲန့ၣ်ယတဲအီၤ ယဲလဲၣ်လိၤ ယကလဲၤအဲၣ်ဒိးဟးဝဲနီၤ, ယအဲၣ်ဒိးလဲၤဟးလၢယပုၢ်အိၣ်, ဒီးယသကိးလၢအိၣ်လီၤ, ယကလဲၤလီၤ, ဒီးပတဲလီၤပသးခံဂၤဒီး ပကလဲၤဒီးလ့မ့ၣ်အူနီၤ, စစရှ့န့ၣ် ပကလဲၤဒီးလ့မ့ၣ်အူဒီးပလဲၤ, အဝဲလဲၤ booking ဝဲဒၣ်လ့မ့ၣ်အူ လက်မှတ်န့ၣ် တန့ၢ်ဘၣ်မ့ၢ်နီၤ, တန့ၢ်ဘၣ်, ဒီးလၢခံဒီး ပကမၤဒ်လဲၣ်ဘၣ်, ပကလဲၤဒီးကါလီၤမ့ၢ်နီၤ, ပကလဲၤဒီး EV ဧါ, မ့တမ့ၢ် ပကလဲၤဒီး line ကားဧါ, EV ဒီး ပဆၢသွဲးန့ၣ် တၢ်လၢ EV အီၤဒုန့ၣ် အဝဲသ့ၣ်လဲၤမုၢ်နံၤမုၢ်သီလၢအအိၣ်, အဒိန့ၣ် အဝဲသ့ၣ်မ့ၢ်ထွဲဒီးမုၢ် 6 နံၤ မုၢ် 1 နံၤဒ်န့ၣ်တၢ်အိၣ်ဘၣ်နီၤ, ဘၣ်ဆၣ်သနာ်က့ ဖဲပကလဲၤအသီန့ၣ် EV န့ၣ် တအိၣ်ဘၣ်ယၤဘၣ်, ဒီးဖဲန့ၣ်လၢခံကတၢၢ်န့ၣ် ပကလဲၤဒီး နင်းချယ်ရီ မ့ၢ်နီၤ, နင်းချယ်ရီ ဒီး အဝဲစဲးဖိ ဒီး လၢခံန့ၣ် ပမ့ၢ်တဲလၢအဖုၣ်ဒီး ပန့ၢ်ဘၣ်ကါလၢမၢ ဒီးပဟဲတုၤဘၣ်လၢကီၢ်တီအူဘၣ်နီၤ, တီအူအဃိသတး တၢ်ဘျုးလီၤနီၤ, ကစၢ်ယွၤဆှၢခီဖျိပှၤ, ဒီးတုၤဒီးလၢအိၣ်ဘှံးနံၤဒီး ပကလဲၤဖဲလဲၣ်နီၤ, ယသံကွၢ်ယသကိးဒီး ယပုၢ် ပကလဲၤဘါယွၤဖဲလဲၣ်, ပကလဲၤလၢတီအူပကူ ပတဲအီၤ, တီအူပကူတၢ်ဘါယွၤကၠိန့ၣ် ဘူးဒီးပှၤဘၣ်, ဒီး ယဒ့မုၣ်အီၤတဲ သးအဲၣ်ဒိးလဲၤဆီထံသီလီၤ, ကလဲၤဆီထံသီလီၤ ဒီးသးတလဲၤတုၤနီတဘျီ, အဝဲန့ၣ်ဟဲအိၣ်ဖဲအံၤ န့ၣ်တနွံခံနွံလံ တဟဲတုၤဘၣ်ဆီထံသီဘၣ်, အဝဲဃ့လဲၤယၤဘျီဒီး အၢ လီၤ ပကလဲၤလီၤ, ဒီးပဟဲတုၤ, ဒီးသရၣ်လၢအိၣ်လၢ အိၣ်ပဟံၣ်ကပၤန့ၣ် အဝဲတဲလၢတနံၤညါအံၤဒီး သရၣ်မုၣ်န့ၣ် နကဘၣ်ဟ့ၣ်, နမ့ၢ်အိၣ်န့ၣ် နဘၣ်ဟ့ၣ်န့ၢ်ပှၤတၢ်ကစီၣ်ဘၣ်နီၤ, ယတဲယကဘၣ်လဲၤဘါယွၤလၢဆီထံသီလီၤ, ဒီးယပိာ်လီၤသးခံဒီးယပုၢ်ဒီးယဟဲလီၤ, ယဟဲဘျီဒီး, ဒီးဘၣ်ဆၣ်သနာ်က့ အဝဲတဲယၤလၢ မ့မ့ၢ်ဒ်န့ၣ်န့ၣ် ဟါလီၤခီ 5 နၣ်ရံၣ်အီၤဒ်န့ၣ် နကဘၣ်ဟဲက့ၤဝဲနီၤ, အဝဲတဲယၤ မ့ၢ်လီၤ ယကဟဲက့ၤလီၤ, ဒီးယဟဲတုၤဘၣ်ဖဲအံၤဒီး ယန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်အဃိသတးဒီးတၢ်ဘျုးလီၤနီၤ, ဒီးတဟါညါအံၤန့ၣ်နီၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ လီၤဆီဒၣ်တၢ် ပဝဲဒၣ်ယွၤအပှၤဂီၢ်မုၢ် ပှၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပဝဲဒၣ်ခဲလၢာ်အဂီၢ်မ့ၢ်ဂ့ၤ, ယပာ်လီၤတၢ်ဂ့ၢ်ခိၣ်တီ မ့ၢ်ဝဲဒၣ် ပညိၣ်ကဒါက့ၤနဖီတၢၢ်နီၤ, ပညိၣ်ကဒါက့ၤနဖီတၢၢ်. ဘၣ်မနုၤဃိယဘၣ်ဃုထၢထီၣ်ဝဲဒၣ်တၢ်ဂ့ၢ်ခိၣ်တီတခါအံၤလဲၣ်, ဘၣ်မနုၤဃိ ယဘၣ်တဲဝဲဒၣ်ယတၢ်ဟဲကျဲဒီတဘိညါလဲၣ်န့ၣ် အိၣ်ဒီးအခီပညီစ့ၢ်ကီးလီၤ. ဖဲပဟဲတီအူဂီၤခီ 5 နၣ်ရံၣ်တခီန့ၣ်နီၤ, ပထံၣ်ဘၣ်ဝဲဒၣ်လၢဝ့ၢ်တကူၣ် လၢကျဲပူၤန့ၣ်ဘၣ်နီၤ, အိၣ်ပှဲၤထဲကါသ့ၣ်တဖၣ် ရဲၣ်လီၤသးတခိၣ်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 န့ၣ်, အဝဲသ့ၣ်ဟဲရဲၣ်လီၤသးဒ်သိးကန့ၢ်ဘၣ်ဝဲဒၣ် သိလၢအဝဲသ့ၣ်ကနီအဂီၢ်လီၤနီၤ. ဒီးကါပှၤလၢဟဲဆှၢပှၤတဂၤစ့ၢ်ကီးတဲဝဲဒၣ်နီၤ, တၢ်ကီတၢ်ခဲအိၣ်လီၤ, မုၢ်မဆါတနံၤညါအံၤ ခီဖျိသိတန့ၢ်ဘၣ်အဃိသတးဒီး အဝဲသ့ၣ်လဲၤတၢ်ကီတၢ်ခဲအိၣ်လီၤနီၤ, လၢအဝဲသ့ၣ်တၢ်ဖံးအီၣ်မၤအီၣ်အပူၤဒၣ်လဲာ်န့ၣ်, ဒီးပထံၣ်ဘၣ်ကါတနီၤနီၤန့ၣ် အဝဲသ့ၣ်ဘၣ်ဟဲဝဲဒၣ်လၢ 2 နၣ်ရံၣ်န့ၣ် ဘၣ်ဟဲဂီၤဒီးဘၣ်ဟဲရဲၣ်လီၤလီၤနီၤ. အဃိသတးဒီး မုၢ်မဆါတနံၤညါအံၤ တၢ်မၤသးသ့ၣ်တဖၣ်အံၤန့ၣ် လီၤဂာ်ဒ်သိး ဃၢထီၣ်ဝဲဒၣ် ပခီၣ်ခါသ့ၣ်တဖၣ် ပကခါထီၣ်အီၤအဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဒီးတၢ်သးဒ့ဒီလၢပဂီၢ်လီၤနီၤ. လီၤဂာ်ဒ်သိးပဖီတၢၣ်ကလီၤမၢ်လိၤလိၤလီၤနီၤ. အဃိသတးဒီးတနံၤညါအံၤ ယပာ်လီၤက့ၤတၢ်ဂ့ၢ်မိၢ်ပှၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ယွၤအပှၤဂီၢ်မုၢ်သ့ၣ်တဖၣ်လၢ ပညိၣ်ကဒါက့ၤနဖီတၢၢ်နီၤ, refocus နီၤ, ပညိၣ်ကဒါက့ၤနဖီတၢၢ်နီၤ. ဒီးလၢတၢ်ဂ့ၢ်အဖီခိၣ်အံၤန့ၣ် ယပာ်လီၤယဲဒၣ် တၢ်နီၤဖးဖိသၢဘီလီၤ. တၢတဘီန့ၣ် ပညိၣ်ကဒါက့ၤနဖီတၢၢ်ဒီးယွၤ, ပညိၣ်ကဒါက့ၤနဖီတၢၢ်ဒီးယွၤနီၤ. ပမ့ၢ်ဖးဖဲဧ့ၤဘြံၤဆၢဒိၣ် 12 ဆၢဖိ 1, 2 န့ၣ်နီၤ, ပှၤကွဲးလံာ်ဧ့ၤဘြံၤ အဝဲဒိလီၤန့ၢ် ပဝဲဒၣ်ပသးသမူအတၢ်လဲၤန့ၣ်နီၤ, လီၤဂာ်ဒီးတၢ်ဃ့ၢ်. အဃိသတးဒီးလၢတၢ်ဃ့ၢ်ပူၤန့ၣ် ပကဘၣ်ကွၢ်ဃီၤတၢ်ဆူ ကစၢ်ခရံာ်အအိၣ်လီၤနီၤ. အအံၤန့ၣ် မ့ၢ်ဝဲဒၣ် ပဝဲဒၣ်ပှၤခရံာ်ဖိသ့ၣ်တဖၣ်အဖီတၢၢ်စ့ၢ်ကီးလီၤနီၤ. ဒီးပမ့ၢ်ကွၢ်ကဒီးဖဲ မးသဲအဆၢဒိၣ် 14 ဆၢဖိ 22, 33 အပူၤန့ၣ်နီၤ, က ကစၢ်ယ့ၣ်ၡူးခရံာ် အဝဲလုၢ်အီၣ်လုၢ်အီဝဲဒၣ် ပှၤဂီၢ်မုၢ် ဝံၤဒီးမၢလီၤဝဲဒၣ်ပျဲၢ်ဘီၣ်တဖၣ်လၢ အဝဲကလဲၤနုာ်ဝဲဆူကဘီပူၤ ဒီးခီဂာ်ဝဲဒၣ်ဝၣ်ဘးခီလီၤ. မ့မ့ၢ်အဝဲနီၢ်ကစၢ်ဒၣ်ဝဲန့ၣ် လဲၤဃ့ဘါထုကဖၣ်လၢကစၢၢ်အလိၤကတီၢ်န့ၣ် ကဘီအိၣ်လၢပီၣ်လဲၣ်အသးကံၢ်ပူၤ ဒ်ပသ့ၣ်ညါအသိးနီၤ ဟူးဝးဝဲလၢလပီအခါန့ၣ်နီၤ ကစၢ်ယ့ၣ်ၡူး ဟဲဆူအဝဲသ့ၣ်အအိၣ်ဒီး အဝဲသ့ၣ်ထံၣ်ဝဲ ကစၢ်ယ့ၣ်ၡူးဟးဝဲဒၣ်လၢ ထံဖံးခိၣ်ဒီး အဝဲသ့ၣ်ကွၢ်ဒီးသူၣ်ပျံၤသးဖုးဝဲ, ဒီးစံးဝဲဒၣ်အအံၤန့ၣ်မ့ၢ်ဝဲဒၣ်တၢ်တဃၣ်လီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးတဲဝဲသ့ၣ်လၢ ပျံၤတၢ်တဂ့ၤ, မ့ၢ်ယၤလီၤ, ပာ်သူၣ်သးခုတလ့တက့ၢ်. ဒီးစီၤပ့းတရူးန့ၣ် ဖဲအဝဲထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးဒီး အဝဲတဲဝဲဒၣ်, ကစၢ်ဧၢ, မ့မ့ၢ်နၤန့ၣ် မၤလိာ်ယၤဒ်သိးယကဟဲဃီၤဆူနအိၣ်တက့ၢ်နီၤ, အဝဲတဲဝဲဒၣ်. ဒီးဖဲန့ၣ် ယ့ၣ်ၡူးတဲအီၤ, ဟဲဆူယအိၣ်, ဒီးဖဲန့ၣ်အခါန့ၣ် အဝဲကွၢ်ဃီၤဆူ ကစၢ်ယ့ၣ်ၡူးအိၣ်လိၤလိၤဒီးအဝဲဟးဝဲ, ဒီးအဝဲဟးဝဲန့ၢ်ဝဲလီၤ. ဘၣ်ဆၣ်တုၤလၢ ကလံၤမုၢ်သ့ၣ်တဖၣ်ဟဲဒီး အဝဲ ပကတဲလၢအ focus န့ၣ် တမ့ၢ်လၢကစၢ်ယ့ၣ်ၡူးခရံာ်လၢၤဘၣ်, လဲၤတုၤဝဲဒၣ်လၢ ကလံၤမုၢ်သ့ၣ်တဖၣ်အဃိသတးဒီး အဝဲလီၤဂာ်ဒ်သိးကလီၤဘျၢဝဲ, ဒီးအဝဲကိးပသူထီၣ်, ယ့ၣ်ၡူးဧၢ, မၤစၢၤယၤ. ဖဲန့ၣ်အခါန့ၣ် ကစၢ်ယ့ၣ်ၡူးယူာ်ဃီၤဆူလၢအအိၣ်ဒီး ဟံးန့ၢ်က့ၤအီၤဒီး အဝဲဟဲက့ၤထီၣ်ကဒါက့ၤလီၤ. အဃိသတးဒီး ပမ့ၢ်ကွၢ်စီၤပ့းတရူး အတၢ်ပညိၣ်, အဝဲပညိၣ်ဝဲဒၣ်အဖီတၢၣ် လၢတၢ်ကီတၢ်ခဲ လၢကလံၤမုၢ်သ့ၣ်တဖၣ်အဃိသတးဒီး အဝဲလီၤဘျၢလီၤ. အဃိသတးဒီး ပဝဲနၤယၤခဲလၢာ်န့ၣ် ပဘၣ်ပညိၣ်ပဖီတၢၣ်ဒီးယွၤ, ပကဘၣ်ကွၢ်ထီၣ်ကစၢ်ယွၤလိၤလိၤလီၤ. အန့ၣ်မးဒီး တၢ်ကီတၢ်ခဲ ကလံၤမုၢ်သ့ၣ်တဖၣ် တၢ်ဆီၣ်သနံးပှၤ မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပကမၤနၢၤတၢ်အဂ့ၤကတၢၢ်လီၤ. ဒီးလၢလံာ်ဖိတဘ့ၣ်ပူၤန့ၣ် ယဖးဘၣ်ဝဲဒၣ် အဝဲတဲဝဲဒၣ် တၢ်လၢပတၢ်အိၣ်မူန့ၣ် လီၤဂာ်ဒ်သိး sunflower နီၤ, ဖီကွၢ်မုၢ်လီၤ. လၢယနီၢ်ဆံးဆံးခါန့ၣ် ယအဲၣ်ဒိးထံၣ်ဝဲဒၣ်ဖီကွၢ်မုၢ်နီၤ, တၢ်လၢ sunflower န့ၣ် ပှၤတဲ ပှၤမၤန့ၢ်အီၤ နေကြာစေ့ ဘၣ်နီၤ, နေကြာစေ့ ဒီး ယဆိကမိၣ်ဖီတခါအံၤန့ၣ် နေကြာစေ့ ဟဲထီၣ်ဖဲလဲၣ်နီၤ, ယအဲၣ်ဒိးထံၣ်အီၤ, ယတဲယနီၢ် နမ့ၢ်လဲၤဘၣ်လၢ ဖဲန့ၣ်ခါန့ၣ် လၢဖၣ်အၣ်န့ၣ် အိၣ်ဝဲဒၣ် နေကြာပန်းခြံ သ့ၣ်တဖၣ်အိၣ်ဘၣ်နီၤ, ဖဲန့ၣ် ယအဲၣ်ဒိးလဲၤ လဲၤဆှၢယၤ ယတဲယနီၢ် ဒီးဖဲန့ၣ်ခါန့ၣ် ယနီၢ်လဲၤဆှၢယၤဆၢကတီၢ်န့ၣ် နေကြာပန်း ဖီကွၢ်မုၢ်သ့ၣ်တဖၣ်န့ၣ် ဟါလီၤခီဘျီဒုန့ၣ် တဘၣ်မုၢ်လၢၤဘၣ်ဘၣ်နီၤ, တဘၣ်မုၢ်လၢၤဘၣ်ဆိုတော့ sunflower တဖၣ်န့ၣ် နကွၢ်တဂ့ၤလၢၤဘၣ်, အမဲာ်လီၤညွံလီၤဘဲန့ၣ် ဒီးလီၤ ပကတဲလၢ လီၤစၢ်ဝဲဘၣ်နီၤ, တဂ့ၤနီတစဲးဘၣ်. အိ ယတဲ sunflower တခါအံၤ ယဆိကမိၣ်သးလၢဂ့ၤအီၤ ယဟဲထံၣ်မးတဂ့ၤဘၣ်နီၤ. ဘၣ်ဆၣ်သနာ်က့ တၢ်လၢ sunflower န့ၣ် အဝဲသ့ၣ်ဂ့ၤအဆၢကတီၢ်ဖဲလဲၣ်န့ၣ် အဝဲသ့ၣ်မ့ၢ်ဘၣ်ဒီးမုၢ်အဆၢကတီၢ်န့ၣ် အဝဲသ့ၣ်အမဲာ်ဖိန့ၣ် ပကတဲလၢ စိစိဖိဒီးပှဲၤဒီးတၢ်ဂံၢ်တၢ်ဘါ ဖျါဃံဖျါလၤ, ဒီးပှၤကိးဒံနီၢ်ဂၤဒဲးန့ၣ် အဲၣ်ဒိးဒ့အီၤနီၤ, ပှၤထံၣ်အီၤန့ၣ် လီၤဒ်သိး ဘီဘီဖိဒီးထိးန့ၢ်သူၣ်ထိးန့ၢ်သးလီၤ. အဃိသတးဒီး ပဝဲနၤယၤပတၢ်အိၣ်မူစ့ၢ်ကီး ပလီၤဂာ်ဒ်သိး sunflower ဖီကွၢ်မုၢ်လီၤ. ဘၣ်မနုၤလဲၣ် ပမ့ၢ်တကွၢ်ထီၣ်တၢ်ဆူကစၢ်ယွၤအအိၣ်ဘၣ်ဒီး တနံၤညါအံၤ ပကလဲၤခီဖျိမၤနၢၤပတၢ်ကီတၢ်ခဲသ့ၣ်တဖၣ်အံၤ တညီဘၣ်, ပကလီၤညွံလီၤဘဲဒ်သိး sunflower လီၤ. မ့မ့ၢ်တခီ sunflower န့ၣ် အဝဲ ဖဲအဝဲထံၣ်ဘၣ်ဒီးမုၢ်အခါန့ၣ် အဝဲဂံၢ်ဆူၣ်ဘါဆူၣ်အသိးန့ၣ် ပဝဲနၤယၤစ့ၢ်ကီးနီၤ, ဖဲပပညိၣ်ကဒါက့ၤပဖီတၢၣ်ဒီးကစၢ်ယွၤအဆၢကတီၢ်န့ၣ်နီၤ, ပကပှဲၤဒီးတၢ်ဂံၢ်တၢ်ဘါ ဒီးပကဖျါဃံဖျါလၤ, ဒီးပကအိၣ်ဒီးတၢ်ဂံၢ်ဆူၣ်ဘါဆူၣ် ဒီးပကမၤနၢၤတၢ်စ့ၢ်ကီးန့ၣ်လီၤ. အဃိသတးဒီး လၢပတၢ်အိၣ်မူပတၢ်လဲၤခီဖျိပူၤ တၢ်ကီတၢ်ခဲအိၣ်ထဲလဲၣ်, ဘၣ်ဆၣ်လီၤဂာ်ဒ်သိးပဖီတၢၣ်ကလီၤမၢ်ဘၣ်ဆၣ်သနာ်က့န့ၣ် ပဘၣ်က့ၤကညိၣ်ကဒါက့ၤ ပဖီတၢၣ်ဆူကစၢ်ယွၤအအိၣ်န့ၣ်လီၤ. ခံဘီတဘီ, ခံဘီတဘီန့ၣ် ပညိၣ်ကဒါက့ၤဖီတၢၣ်ဒီးတၢ်စံးဘျုးစံးထီၣ်ပတြၢၤယွၤ, ပညိၣ်ကဒါက့ၤဖီတၢၣ်ဒီးတၢ်စံးဘျုးစံးထီၣ်ပတြၢၤယွၤနီၤ. တၢ်လၢတၢ်စံးဘျုးစံးထီၣ်ပတြၢၤယွၤန့ၣ် တဘျီတခီၣ်ပတဲအီၤညီ ဘၣ်ဆၣ်သနာ်က့ ပကမၤအဂီၢ်န့ၣ် လီၤဂာ်ဒ်သိးကီခဲ, လီၤဂာ်ဒ်သိး ပမဲာ်ဆှးလၢပကစံးဘျုးစံးထီၣ်ပတြၢၤကစၢ်ယွၤလီၤ. ဒီးဖဲပမ့ၢ်ကွၢ်လၢစီၤပီလူးဒီးစီၤစံလၤ အဝဲသ့ၣ်ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်လၢဃိာ်ပူၤအခါန့ၣ်နီၤ, အဝဲသ့ၣ်အိၣ်ဒီးတၢ်စံးဘျုးစံးထီၣ်ပတြၢၤယွၤ အဃိသတးဒီး တၢ်စံးဘျုးစံးထီၣ်ပတြၢၤယွၤအံၤန့ၣ် ဒုးထူၣ်ဖျဲးကွံာ်အဝဲသ့ၣ်လၢတၢ်စၢဃာ် တၢ်ကီတၢ်ခဲအပူၤန့ၣ် ပကထံၣ်ဘၣ်စ့ၢ်ကီးလီၤ. ဒ်န့ၣ်အသိး ဒ်ပှၤပလီၢ်ဆ့ၣ်နီၤ ဖးဖျါဝဲအသိးဘၣ်နီၤ, ဖဲဝံဃဘးကူာ်အဆၢဒိၣ် 3 အဆၢဖိ 17 တုၤလၢ 19 န့ၣ် ပကထံၣ်ဘၣ်ဝဲဒၣ် ဃဘးကူာ်နီၢ်ကစၢ်ဒၣ်ဝဲအတၢ်ထုကဖၣ် ဒ ဒီးအတၢ်သးဝံၣ်စံးဘျုးစံးထီၣ်ပတြၢၤ ဆူကစၢ်ယွၤအအိၣ်န့ၣ် ပကထံၣ်ဘၣ်လီၤ. ဝံဃဘးကူာ်အနီၢ်ကစၢ်ဒၣ်ဝဲ အဘၣ်လဲၤခီဖျိကွၢ်ဆၢၣ်မဲာ် လၢအဝဲသ့ၣ်အစိၤဆၢကတီၢ်န့ၣ်မ့ၢ်နီၤ, အဝဲသ့ၣ်ဘၣ်လဲၤခီဖျိဒီး ပှၤလၢပၢတၢ် ဒီးထံဖိကီၢ်ဖိအဘၢၣ်စၢၤန့ၣ် အိၣ်ဒီးတၢ်ကီတၢ်ခဲ တၢ်သဘံၣ်သဘုၣ်, ခီဖျိလၢပှၤပၢတၢ်သ့ၣ်တဖၣ်န့ၣ် ဆီၣ်ဘံၣ်ဆီၣ်ဘၢ အဝဲသ့ၣ်အဃိသတးဒီး အဝဲကွၢ်တၢ်အိၣ်သးတၢ်ဆၢကတီၢ်တခါအံၤ, ဒီးအဝဲသံကွၢ်ဝဲဒၣ်ကစၢ်ယွၤ လၢဘၣ်မနုၤဃိကစၢ်ယွၤဧၢ, နဘၣ်ဒုးထံၣ်ပှၤတၢ်ကီတၢ်ခဲသ့ၣ်တဖၣ်ဒ်အံၤလဲၣ်ဒီး ကစၢ်ယွၤက့ၤစံးဆၢဘၣ်အီၤတဘီဘၣ်တဘီ, ဒီးလၢခံကတၢၢ်န့ၣ် အဝဲအိၣ်ဒီးတၢ်ထုကဖၣ် ဒီးတၢ်စံးဘျုးစံးထီၣ်ပတြၢၤ ကစၢ်ယွၤန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးအတၢ်ကတိၤခိၣ်လၢတဲဝဲဒၣ် ချၢၣ်ဒၢမ့ၢ်တစိၤဘၣ်ဘၣ်ဆၣ်, တၤသၣ်မ့ၢ်တအိၣ်ဘၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စးယံၤအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ဝဲလၢကရၢၢ်ပူၤဘၣ်ဆၣ်, ဒီးဂီၤဘံၣ်ဂီၤဖုး မ့ၢ်တအိၣ်လၢအလီၢ်ဘၣ်ဆၣ်ဒီး, ယသူၣ်ကပိာ်သးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. အအံၤန့ၣ်ပာ်ဖျါထီၣ်ဝဲဒၣ် တၢ်မ့ၢ်တအိၣ်လၢတၢ်နီတမံၤဘၣ်, ဘၣ်ဆၣ်သနာ်က့ ပကတဲလၢတၢ်ကီတၢ်ခဲနီၤ, လီၤဂာ်ဒ်သိးမုၢ်မဆါတနံၤညါအံၤလီၤ, တၢ်ဃံးတၢ်စ့ၤ, တၢ်အိၣ်ကလုာ်ကလုာ် အိၣ်ထဲလဲၣ်ဘၣ်ဆၣ်သနာ်က့န့ၣ် ယကသူၣ်ပိာ်သးကဝးလၢကစၢ်ယွၤအပူၤဒီး ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်လီၤ. မ့ၢ်ဝဲဒၣ်အတၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးအဝဲတဲဒီး ယွၤယကစၢ်မ့ၢ်ယဂံၢ်ယဘါလီၤ. မၤယခီၣ်ဒ်တၤဟိမိၢ်အခီၣ်အသိး, ဒုးလဲယၤလၢယလီၢ်ထီၣ်ထီအဖီခိၣ်လီၤ. ဒီးအဝဲပာ်ဖျါစ့ၢ်ကီးလၢတၢ်ဃံးတၢ်စ့ၤ လၢတၢ်ကီတၢ်ခဲအပူၤန့ၣ် ကစၢ်ယွၤန့ၣ် မ့ၢ်ဝဲဒၣ်ယဂံၢ်ယဘါလီၤ. ကမၤယခီၣ်ဒ်တၤဟိမိၢ်အခီၣ်အသိး, ဒီးကဒုးလဲယၤလၢယလီၢ်ထီၣ်ထီအဖီခိၣ်လီၤ. အအံၤန့ၣ် ဝံအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ် ကစၢ်ယွၤ ကမၤအခီၣ်ဒ်တၤဟိမိၢ်အခီၣ်အသိးလီၤ. တၢ်လၢတၤဟိမိၢ် အတၢ်လီၤဆီနီၤ ပကတဲလၢအန့ဆၢၣ်န့ၣ် အဝဲသ့ၣ်တဖၣ်န့ၣ် ဖဲယဟးဃုဖးလံာ်ဘၣ်နီၤ ပာ်ဖျါထီၣ်ဝဲဒၣ် တၢ်လၢတၤဟိမိၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် အိၣ်ဝဲဒၣ်ဒီးအကရူၢ်ကရူၢ်ဖိနီၤ အိၣ်ဝဲဒၣ်တဖုတဖု, ပာ်ဖျါထီၣ်ဝဲဒၣ်တၢ်အံၤန့ၣ် တၢ်ဃူတၢ်ဖိးအပနီၣ်, ဒီးလၢတၢ်ကီတၢ်ခဲအပူၤန့ၣ် အဝဲသ့ၣ်န့ၣ် မၤစၢၤလိာ်သးကဒဲကဒဲလီၤ. ပမ့ၢ်ကွၢ်လၢတၤဟိဖါန့ၣ် အဝဲသ့ၣ်န့ၣ် အိၣ်ဒီးအနၢၤ, ဘၣ်ဆၣ်သနာ်က့ တၤဟိမိၢ်န့ၣ် အနၢၤတအိၣ်ဘၣ်နီၤ, အနၢၤတအိၣ်ဘၣ်ဒီး ပကတဲလၢ အက့ၢ်အဂီၤသ့ၣ်တဖၣ်န့ၣ် စံးဒံးမးတၤဟိဖါတစဲးဘၣ်နီၤ. ဘၣ်ဆၣ်ပမ့ၢ်ကွၢ်လၢ တၤဟိဖါသ့ၣ်တဖၣ်န့ၣ် အမိၢ်ပှၢ်န့ၣ် ပကတဲလၢ တၢ်တၢ်တတ့တသၢမၤမၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တအိၣ်ဒီးအကရူၢ်ကရၢဘၣ်, အရၢတက့ၢ် အဝဲသ့ၣ်အိၣ်ဝဲဒၣ်တဒုတဒုလီၤ. ပာ်ဖျါထီၣ်ဝဲဒၣ် တၤဟိမိၢ်သ့ၣ်တဖၣ်န့ၣ် အိၣ်ဒီးအကရူၢ်ကရၢလၢတၢ်ကီတၢ်ခဲသ့ၣ်တဖၣ်အပူၤန့ၣ် အဝဲသ့ၣ်မၤစၢၤလိာ်သကိးသး, ဒီးကစၢ်ယွၤဟ့ၣ်အဝဲသ့ၣ် တၢ်လီၤဆီလၢအဝဲသ့ၣ်ကဃ့ၣ်ဝဲဒၣ်ချ့ချ့လၢတၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲသ့ၣ်ဃ့ၣ်ဝဲဒၣ်ချ့လီၤ. အံၤန့ၣ် ဝံဃဘးကူာ် ပာ်ဖျါထီၣ်ဝဲဒၣ်လၢတၢ်ကီတၢ်ခဲအပူၤန့ၣ် ကစၢ်ယွၤန့ၣ်မ့ၢ်ဝဲဒၣ် ပဂံၢ်ပဘါလီၤ. ဒီးလၢတၢ်ကီတၢ်ခဲ တၢ်လၢတၤဟိန့ၣ် အဝဲသ့ၣ်ဃ့ၣ်ဝဲဒၣ်လၢပကတဲလၢ ပှၢ်လၢ်ကျါမ့ၢ်ဂ့ၤ လၢကစၢၢ်ကျါမ့ၢ်ဂ့ၤနီၤ တၢ်လီၢ် ဖဲကဟဲန့ၣ် အဝဲသ့ၣ်ဃ့ၣ်ဝဲဒၣ်ချ့အသိးန့ၣ် တနံၤညါအံၤစ့ၢ်ကီး တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဘၣ်ဆၣ် ကစၢ်ယွၤ ကမ့ၢ်ဝဲဒၣ်ပဂံၢ်ပဘါဒီး ကဒုးဃ့ၣ်ပခီၣ်ဒ်တၤဟိမိၢ်အခီၣ်န့ၣ် မ့ၢ်ဒၣ် ခံဘီတဘီ တၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးန့ၣ်လီၤ. ဒီးသၢဘီတဘီ ပညိၣ်ကဒါက့ၤဖီတၢၣ်ဒီးလဲၤဆူညါ, ပညိၣ်ကဒါက့ၤဖီတၢၣ်ဒီးလဲၤဆူညါနီၤ. ဒီးဖဲအံၤန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် ပသရၣ်ဒိၣ်စၤလမိၣ်အတၢ်ကွဲးအပူၤန့ၣ် ဖဲ March ဘၣ်နီၤ, March အဝဲကွဲးဝဲဒၣ်လဲၤဒုးတၢ် လံာ်တခါန့ၣ် အပူၤန့ၣ် ခိၣ်တီတခါန့ၣ်အပူၤန့ၣ် ပာ်ဖျါထီၣ်ဝဲဒၣ်လံာ်မဲာ်ဖျၢၣ်ဖိယဲၢ်ဖျၢၣ်လီၤ. ဘၣ်ဃးဒီးပကဘၣ်လဲၤဆူညါနီၤ, March အခီပညီန့ၣ် MARCH, March န့ၣ် ပကဘၣ်လဲၤဒုးတၢ်ဒ်သိးပှၤသုးဖိသ့ၣ်တဖၣ် အဝဲသ့ၣ်လဲၤဒုးတၢ် လၢအဝဲသ့ၣ်အတၢ်လဲၤန့ၣ် ပမ့ၢ်တဲန့ၣ် စံးဆၢကကၢ်ဘၣ်နီၤ, တၢ်လၢပှၤသုးဖိမ့ၢ်ဟးန့ၣ် ဒ်ပသ့ၣ်ညါအသိးလီၤ. အဝဲသ့ၣ်န့ၣ် ဟးဝဲဒၣ်စံးဆၢကကၢ်ဖိ, ဖဲန့ၣ်န့ၣ် တၢ်ကတိၤ လံာ်မဲာ်ဖျၢၣ်ဖိယဲၢ်ဖျၢၣ်န့ၣ် ယအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. M န့ၣ် တဲဝဲဒၣ် maturity, maturity တၢ်ဒိၣ်တုာ်ခိၣ်ပှဲၤလီၤ. လၢပတၢ်လဲၤဆူညါအဂီၢ်န့ၣ် ပကဘၣ်ဒိၣ်တုာ်ခိၣ်ပှဲၤလၢကစၢ်ယ့ၣ်ၡူးခရံာ်အပူၤလီၤ. ဒီးခံဖျၢၣ်တဖျၢၣ်န့ၣ် A, A န့ၣ် abide in Christ, ပကဘၣ်အိၣ်စဲဘူးဒီးကစၢ်ယ့ၣ်ၡူးခရံာ်န့ၣ်လီၤ. လၢပတၢ်ဒုးတဘျီညါ ပကဘၣ်လဲၤဆူညါအဂီၢ်န့ၣ် ပကဘၣ်အိၣ်စဲဘူးစ့ၢ်ကီးဒီးကစၢ်ခရံာ်န့ၣ်လီၤ. ဒီး R န့ၣ် resilience, resilience အိၣ်ဒီးသးလၢအတူၢ်တၢ်သ့, အိၣ်ဒီးသးလၢအတူၢ်တၢ်သ့လီၤ. လၢပတၢ်ဒုးတဘျီညါအံၤ လၢပတၢ်လဲၤဆူညါတဘျီညါအံၤန့ၣ် ပကဘၣ်အိၣ်ဒီးသးလၢအတူၢ်တၢ်သ့န့ၣ်လီၤ. ဒီး C န့ၣ် မ့ၢ်ဝဲဒၣ် courage, courage အိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. အိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. ဒီးလၢခံကတၢၢ်တဖျၢၣ်န့ၣ် မ့ၢ်ဝဲဒၣ် humble, humble မ့ၢ်ဝဲဒၣ်တၢ်ဆီၣ်လီၤသးလီၤ. အဃိသတးဒီး ပတၢ်အိၣ်မူန့ၣ် ပတဘၣ်အိၣ်ကတီၢ်ဘၣ်နီၤ, ထီဘိန့ၣ် တၢ်ကီတၢ်ခဲတၢ်ဆီၣ်သနံး ပူၤကွံာ်ပဘၣ်လဲၤခီဖျိဒီး COVID-19 နီၤ, ပဆိကမိၣ်သးလၢပကအိၣ်တ့ၢ်ဖဲဖဲန့ၣ်လီၤ. ဘၣ်ဆၣ်သနာ်က့ ပဟဲတုၤဘၣ်တဆီတဆီတဆီ တၢ်ကီတၢ်ခဲနီၤ, ထံဒိၣ်ဧါ မ့ၢ်ကလံၤမုၢ်လီၤဧါ ဒီးဟီၣ်ခိၣ်ဟိဧါ ပလဲၤခီဖျိဘၣ်ကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် ဒ်သိးပကလဲၤဆူညါအဂီၢ်န့ၣ်နီၤ, ပကဘၣ်အိၣ်ဒီးတၢ်ဒိၣ်တုာ်ခိၣ်ပှဲၤလၢကစၢ်ခရံာ်အပူၤ, ဒီးပကဘၣ်အိၣ်စဲဘူးဒီးခရံာ်, အန့ၣ်မးဒီးကစၢ်ခရံာ်ကဟ့ၣ်ပှၤ သးလၢအတူၢ်တၢ်သ့, အသ့တူၢ်တၢ်, ဒီးပကအိၣ်ဒီးတၢ်ဂံၢ်ဆူၣ်ဘါဆူၣ် ဒီးတၢ်ဆီၣ်လီၤသးန့ၣ်လီၤ. အဃိသတးဒီး Martin Luther King Junior အတၢ်ကတိၤတဲဝဲဒၣ် If you can't fly, then run. နယူၤမ့ၢ်တကဲဘၣ်န့ၣ် ဃ့ဒဲးနီၤ. ဒီး if you can't run, walk. နဃ့မ့ၢ်တကဲဘၣ်န့ၣ် ဟါနီၤ, နဘၣ်ဟါန့ၣ် နဃ့မ့ၢ်တကဲလၢၤဘၣ်န့ၣ်. ဒီး if you can't walk, then crawl. နဟးမ့ၢ်တကဲဘၣ်ဒီး နကဘၣ်စွါနီၤ, စွါကယီကယီဖိ. But whatever you do, you have to keep moving forward နီၤ. ဘၣ်ဆၣ်သနာ်က့ တၢ်ကဟဲဒ်လဲၣ်ဒ်လဲၣ် တၢ်အိၣ်သးက ပကကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်န့ၣ် ပကဘၣ် keep moving forward လီၤ. ပကဘၣ်လဲၤတၢ်ဆူညါလီၤနီၤ. အအံၤန့ၣ် ကပာ်ဖျါထီၣ်ဝဲစ့ၢ်ကီး လၢတၢ်သးခုကစီၣ်တၢ်ဖံးတၢ်မၤန့ၣ် တၢ်ကီတၢ်ခဲမ့ၢ်အိၣ်ထဲလဲၣ် ဘၣ်ဆၣ်သနာ်က့ ပကဘၣ် moving forward လီၤ. ပကဘၣ်လဲၤဆူညါန့ၣ်လီၤ. အဃိသတးဒီး တဟါညါအံၤစ့ၢ်ကီးနီၤ ပဝဲဒၣ်ကိးဒံးနီၢ်ဂၤဒဲး တနီၤနီၤပကအိၣ်ဒီးဟံၣ်ဖိဃီဖိနီၤ, တနီၤနီၤန့ၣ် ပကမ့ၢ်ပှၤသဘျ့နီၤ, ဒီးဖဲဖဲအံၤစ့ၢ်ကီး ပကထံၣ်ဘၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်လီၤ. ပတၢ်အိၣ်မူန့ၣ် တဘျီတခီၣ်န့ၣ် ကီခဲဒီးပအဲၣ်ဒိးဟ့ၣ်ဝဲတၢ်အရှုံးသ့ၣ်တဖၣ် ကအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ လၢပတၢ်အိၣ်မူပူၤန့ၣ် ပကဘၣ်ပညိၣ်က့ၤဆူပဖီတၢၢ် ဒီးပကဘၣ်လဲၤဆူညါစ့ၢ်ကီးလီၤ. ဒီးယအဲၣ်ဒိးအုၣ်ယသးတစဲးဖိလီၤ. ဖဲယထီၣ်ကၠိအခါန့ၣ် ယထီၣ် university final အခါန့ၣ်ဝဲနီၤ ယဘၣ်လဲၤခီဖျိဒီးယအိၣ်တဆူၣ်ဘၣ်ဖဲန့ၣ်အခါ, ယအိၣ်တဆူၣ်ဘၣ်ဒီးယလဲၤထီၣ်ကၠိလၢတကဲဘၣ်, ပှၤကဖံးလံာ်န့ၣ်နီၤ အိၣ်ထီၣ်ဝဲဒၣ်တနွံလီၤ. တနွံလီၤ. ဘၣ်ဆၣ်သနာ်က့ တၢ်တနွံအတီၢ်ပူၤန့ၣ် ယဘၣ်အီကသံၣ်န့ၣ် ယမၤတပ့ၢ်အီၤနီၤ, ယမၤတပ့ၢ်ဘၣ်ဘျီဒုး ယတဲယပၢ်, ယကဘၣ် ယကျဲးစၢးတ့ၢ်လံဘၣ်နီၤ, ယတဲအီၤ ယကျဲးစၢးတ့ၢ်လံနီၤ ပူၤကွံာ် အတီၤ 10 လၢယဖျိလံ, ဘၣ်ဆၣ်သနာ်က့လၢယသးပူၤန့ၣ် university တခါအံၤ ယမ့ၢ်အါဝဲတနံၣ်လၢတဘၣ်နီတမံၤဘၣ်န့ၣ်နီၤ ယဆိကမိၣ် ယကတဲယပၢ်ဒ်န့ၣ်ဘၣ်နီၤ. ဘၣ်ဆၣ်သနာ်က့ ဖဲဖဲန့ၣ်နီၤ ယမိၢ်ဒီးယပၢ်န့ၣ် ဟ့ၣ်ဂံၢ်ဟ့ၣ်ဘါယၤ, ဃ့ဘါထုကဖၣ်န့ၢ်ယဂီၢ်, ဒီးမၤအီၤ ဖဲနမၤသ့န့ၣ် နမၤအဂ့ၤကတၢၢ် ဒီးကစၢ်ယွၤန့ၣ် ကမၤစၢၤနၤ အဝဲတဲယၤဒ်န့ၣ်, ဒီးယဃ့ဘါထုကဖၣ်လီၤ ဒီးယတဲဒၣ်ဒီးကစၢ်ယွၤ, ကစၢ်ယွၤဧၢ, မၤစၢၤယၤနီၤ, တၢ်ဆၢကတီၢ်လၢယဂီၢ်ယကဖးလံာ်န့ၣ် တအိၣ်အါလၢၤဘၣ်နီၤ, အိၣ်ထီၣ်တနွံလီၤ. ဘၣ်မနုၤဃိလဲၣ် ပှၤဂၤန့ၣ် ပှၤမၤလံာ် revision တဘျီဝံၤတဘျီ တဘျီဝံၤတဘျီ, ဒီးယဲအီၤဒုန့ၣ် ယတလဲၤထီၣ်ဘၣ် ပကတဲလၢတၢ်မၤလိဘၣ် ဒီးယတသ့ၣ်ညါဘၣ် ယကဘၣ်မၤမနုၤလဲၣ်. ဒီးဖဲန့ၣ်အခါန့ၣ်နီၤ ကစၢ်ယွၤဟ့ၣ်ယၤတၢ်ဆၢကတီၢ်, ဒီးအဝဲတဲယၤခီဖျိယသကိးတဂၤနီၤ, အဝဲဟ့ၣ်ယၤ အအံၤ တၢ်သ့ၣ်တဖၣ်အံၤန့ၣ် နကဘၣ်မၤနီၤ, နကဘၣ်ဖးနီၤ, အဝဲတဲယၤဒီး ဖဲအဝဲဟ့ၣ်ယၤအသိးန့ၣ် ယဖးလီၤနီၤ, ဖဲအဝဲတဲပျးယၤအသိးန့ၣ် ယမၤလီၤနီၤ. ဒီးယသ့ၣ်ညါလၢယတလၢတပှဲၤဘၣ်နီၤ, ယဖးလံာ်သ့ၣ်တဖၣ်န့ၣ် အိၣ်ဝဲဒၣ်တစဲးဖိလီၤ. ယဆိကမိၣ် ယမ့ၢ်လဲၤဖံးန့ၣ် မ့ၢ်ယကဖျိဧါဘၣ်နီၤ, ယဖးန့ၣ်အိၣ်ဝဲဒၣ်သၢကဘျံးလွံၢ်ကဘျံးလီၤစ့ၢ်ဒီး မ့ၢ်ယကဖျိဧါဘၣ်နီၤ. ဒီးဖဲန့ၣ်နီၤ တုၤလၢတၢ်ဒိးစဲးအဆၢကတီၢ်န့ၣ် ကစၢ်ယွၤမၤတၢ်လီၤလးလီၤနီၤ. လၢမ့ၢ်ကိသ့ၣ်တဖၣ်ပူၤယကွၢ်လီၤန့ၣ် အိၣ်ထဲယဖးလဲလဲလီၤနီၤ, ဟဲဝဲဒၣ်ယဖးလဲလဲလီၤနီၤ. ဖဲန့ၣ်ယသးခုအီၣ်ယကွၢ်လီၤ နီၣ်ဂံၢ်တၢလၢယမၤန့ၢ် အဝဲန့ၣ်ဟ့ၣ်ဒုးယွ့ဝဲဒၣ်မ့ၢ်နီၤ, တၢ်တဘိအံၤမ့တမ့ၢ်ဘၣ်န့ၣ် နဘၣ်ဖံးတၢ်ဖးလၢ်လီၤ. စ့ၢ်ဒီး တၢ်ဖးလၢ်မ့ၢ်တန့ၢ်ဘၣ်နာ်က့သ့ၣ် အဖီခိၣ်တဘိန့ၣ် ယန့ၢ်ဒီးယဖံးဝဲလီၤ. မ့ၢ်ကိခံခါတခါလၢဒ်န့ၣ်လီၤနီၤ, ခံခါ ဒီးဘၣ်ဃုထၢတခါန့ၣ် လၢတၢ်ဃုထၢခံခါစလၢအပူၤန့ၣ် ယမၤဘၣ်ဝဲဒၣ်ပၢ်တခါတခါစံးဘၣ်နီၤ. ဒီးဖဲန့ၣ်ဒီး ယဖံးဝဲဒၣ် ဂ့ၤဂ့ၤဘၣ်ဘၣ်ဒီး ယက့ၤဒွးကွၢ်ယအမှတ်ပေါင်းသ့ၣ်တဖၣ်ဝဲနီၤ တဘျီဃီလီၤလၢတၢ်ဒိးစဲးပူၤန့ၣ်, မ့ၢ်န့ၢ် အောင်မှတ် န့ၣ်န့ၢ်လံဝဲနီၤ, ယပေါင်းဒီး အောင်မှတ် ထလၢဝဲနီၤ, ယဖျိလံနီၤ, ယဟဲက့ၤ ယသူၣ်ခုသးခု ဖဲန့ၣ် ဒီးယဟဲက့ၤထီၣ်ဘျီ ယသကိးန့ၣ် အမဲာ်တမုာ်နီၤ, ဟဲက့ၤထီၣ်ဘျီဒ်န့ၣ် အမဲာ်တမုာ်, ယတဲအီၤဘၣ်မနုၤလဲၣ်, နပျးယၤတဖၣ်န့ၣ် ယဖးန့ၣ် အပၣ်ခဲလၢာ်လီၤဘၣ်. အံၤ ငါမှအကုန်မကျက်တာ တဲ, ငါအကုန်လုံး ငါလိုက်ရွေးလိုက်သေးတယ် အဝဲတဲယၤဒ်န့ၣ်မ့ၢ်နီၤ, ယတဖးခဲလၢာ်ဘၣ်ဒီး, အီ မ့ၢ်ဧါ, ယတဲအီၤဘၣ်ဆၣ်သနာ်က့ နကဖျိမးဧၢ, တဘၣ်နီတမံၤဘၣ် သးစံးတဂ့ၤ ယဟ့ၣ်ဂံၢ်ဟ့ၣ်ဘါအီၤ, တုၤလၢဆၢကတီၢ်ဘၣ်ဒီးတၢ် ပကတဲလၢတၢ်အဆၢဟးထီၣ်န့ၣ် ယဖျိထီၣ်ဝဲဒၣ်လီၤနီၤ, ဘၣ်ဆၣ်ယသးတမုာ်ဘၣ်လၢယသကိးလၢအဝဲလဲၤထီၣ်မၤလိတၢ်ကိးနံၤဒဲးန့ၣ် အဝဲတဖျိဘၣ်မ့ၢ်နီၤ, လၢခံတနံၣ်မးဒီးအဝဲန့ၣ် က့ၤဖျိဝဲဒၣ်န့ၣ်လီၤ. အဃိသတးဒီးလၢပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ထီဘိန့ၣ် ကစၢ်ယွၤန့ၣ်မၤစၢၤပှၤန့ၣ် မ့ၢ်စ့ၢ်ကီး ယတၢ်လဲၤခီဖျိစ့ၢ်ကီးန့ၣ်လီၤ. အဃိသတးဒီး တၢ်ကတိၤဖိတဘီလၢတဲဝဲဒၣ် The more we abide in Christ, the more His grace and power transform us into His image. ဖဲပအိၣ်ဘူးဒီးခရံာ်အအါန့ၣ် ခရံာ်အဘျုးအဖှိၣ် ဒီးအစိကမီၤတဖၣ်န့ၣ် ကဆီတလဲပှၤ လီၤဂာ်အါထီၣ်ဆူခရံာ်အက့ၢ်အဂီၤလီၤ. အအံၤန့ၣ် ကဲထီၣ်က့ၤ တၢ်အုၣ်သးလၢယဂီၢ်နီၤ လၢတၢ်ကီတၢ်ခဲအပူၤ ပအိၣ်ဘူးဒီးခရံာ်န့ၣ် ကစၢ်ခရံာ်ကဲထီၣ်ဝဲဒၣ် တၢ်မၤစၢၤလၢပဂီၢ် ဒီးကဲထီၣ်စ့ၢ်ကီးတၢ်အုၣ်သးလၢပဂီၢ်စ့ၢ်ကီးလီၤ. အဃိသတးဒီး လၢတၢ်ကီတၢ်ခဲတၢ်ဆီၣ်သနံး ဒ်မုၢ်မဆါတနံၤအံၤတၢ်ဃံးတၢ်စ့း မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပကမၤနၢၤတၢ်ဒ်ခရံာ်မၤနၢၤတၢ်အသိး, ဒီးလီၤဂာ်ဒ်သိးပဖီတၢၢ်သ့ၣ်တဖၣ် လီၤမၢ်ဘၣ်ဆၣ်သနာ်က့ တနံၤညါအံၤ ပညိၣ်ကဒါက့ၤပဖီတၢၢ်ဆူယွၤ, ပပညိၣ်ကဒါက့ၤပဖီတၢၢ်ဒီးယွၤ, ဒီးပပညိၣ်ကဒါက့ၤဖီတၢၢ်ဒီးတၢ်စံးဘျုးစံးထီၣ်ပတြၢၤ, ဒီးပကလဲၤဆူညါန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲဒၣ်ကိးဒံနီၢ်ဂၤဒဲးန့ၣ်တက့ၢ်.